ယသ့ၣ်နီၣ်နၤန့ၣ်, လဲၤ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 , ပှၤလၢဂ့ၤနၤလၢဂ့ၤ, ယွၤဆိၣ်ဂ့ၤ, ယွၤဆိၣ်ဂ့ၤနၤနီၤ သရၣ်နီၤ. ဟဲတုၤလၢနအိၣ်ဘျီ ပသ့ၣ်နီၣ်, နက့ၤလၢန့ၣ်, က့ၤလၢန့ၣ် လီၤ YouTube လီၤဒီး ဝဲတဲ သ့ၣ်နီၣ်ဖုယီၢ်ဒီးလံ, သ့ၣ်နီၣ်ဒီးလံ, ဒီးအံသၣ်, မၤနီတဘျီယၤ, ဒီးဒီဒူၣ်နၤ, မ့ၢ်သးကၠီၤတကိး, မ့ၢ်သးကၠီၤတကိးဝဲဒၣ်အံၤ, မ့ၢ်သးကၠီၤတကိး, မိၢ်ကံဘၣ်မနုၤလဲၣ်, သ့ၣ်ညါလၢၤဘၣ် အိၣ်တဆူၣ်တချ့ဘၣ်ဒီး မၤတဘၣ်လၢၤဘၣ် အဝဲ, မၤလၢလံဧါ, မၤလၢလံဘၣ်, ဃုန့ၢ်ဝဲဒီး, ဖဲမၤလၢလံန့ၣ် အိၣ်ဘှံးတချုးဘၣ်, ယကဂဲၤကလံ, ယကလံဟဲ ယကလံဟဲ မ့ၢ်သးကၠီၤတကိး, မ့ၢ်သးကၠီၤတကိးဟဲလံနီၤ. နမ့ၢ်ဝံၤလံ, မ့ၢ်အီၣ်မ့ၢ်လၢမနုၤလဲၣ်, အီၣ်မ့ၢ်လၢတၢ်အုၣ်သးဒီး, အီၣ်မ့ၢ်ဒီး ညၣ်ဖိယလဲၤကွံာ်တထံၣ်န့ၣ် အိၣ်ညါထံဒု, မ့ၢ်ဧါ, အတၢ်ထံဒုလၢ, ထံဒုဘၣ်, ထံဒု, မ့ၢ်သးကၠီၤတကိးယၤလီၤ နသ့ၣ်ညါယၤ, မ့မ့ၢ်သးကၠီၤတကိးဒီး ဝဲဒၣ်ထံမ့ၢ်ဒုဒီး အိၣ်ဘၣ်လၢအီၣ်ဝဲခယူၣ်န့ၣ်, ခယူၣ်, ဟါလ့လူယၤ, ဟါလ့လူယၤ, နခီဘၣ်နၤလီၤန့ၣ်, နခီဘၣ်မနုၤလီၤ, ယခီန့ၣ်, ခီန့ၣ်ဆါ, ယလဲၤဆါန့ၣ် တမ့ၢ်ယဲကိးလီၤ, ကလဲၣ်တဲ, မ့ၢ်ကၠံပှ့ၤတခီလံဝဲနၢ်ဟူယၤ, မ့ၢ်ကၠံပှ့ၤလၢနခီဒီး လါထး ခီတူာ်ခံကပၤလီၤပှ့ၤဝဲ, ကါပျံၤ ကါပျံၤအခိၣ်ဆါယၤ, ပှၤဖုယီၢ်အဲၣ်အမါဆါမး, ဒိၣ်မး, ဒိၣ်မး, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ, ဝဲဆၢတိၢ်ကၢ်ယၤယၤ, ကၢ်ယၤယၤ, ဖုယီၢ်အဲၣ်အမါဒိၣ်မး, ကစၢ်ယွၤဒိၣ်မး အဲၣ်အမါ, ဖုယီၢ်အဲၣ်အမါ ကွၢ်ဟဲဆ့ၣ်နီၤခိးအမါ အမါအိၣ်တဆူၣ်ဘၣ်မးလၢပ့ၢ်ပီပူၤန့ၣ်, တထံၣ်ဘၣ် တထံၣ်ဘၣ် အိၣ်တဖိတၢ်, နကဘၣ်နပုၢ်နၤဝဲဒီးနၤန့ၣ်, ဝဲနၤန့ၣ် ဆူၣ်လီၤဖဲ တနံၤခံနံၤလံလီၤ, အဲၣ်အမါ ပှၤဟဲ, ဟဲအိၣ်ခိးသးဒီး, ဟဲအိၣ်ခိးအမါလၢပ့ၢ်ပီဃၢၤန့ၣ်ကွၢ်, အိၣ်ခိးဘၣ်, နဟဲလၢလီၤဟဲ, ဟဲတဲယၤနက့ၤသ့ၣ်, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ သရၣ်ဧၢ, ယအဲၣ်နၤ, ယအဲၣ်နၤလၢစးချ့, တၢ်အဲၣ်, တၢ်အဲၣ် လဲၤဒီးလၢန့ၣ်, ဖျါဘၣ် ဖျါဘၣ် ဖျါ, ဖျါဘၣ်တခါန့ၣ်, နမူမ့ၢ်ကံဒံး, န့ၣ်ဒုးဘၣ်တဲ, အူဘျါဒံး, ဖိဝါ, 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 ကါ, အနကါ, ပာ်မနုၤ ပာ်မနုၤ, တၢ်မံဘျၢတပျုၤအသးဘဲဘၣ်, ပှၤအိၣ်ယၤ, အိၣ်ယၤလီၤနီၤ, မ့ၢ်တရၢက့ၤပျုၤနီၤ, က့ၤပျုၤန့ၣ်အ့ၣ်ဘူၣ်ဧါနၤ, မ့ၢ်က့ၤပျုၤန့ၣ်အ့ၣ်ဧါ, နမူမ့ၢ်ကံဒံးဧါ, နမူ နမူ နမူဘျါဒံး, ပှၤအ့ၣ်လီၤအဲၣ်လီၤကွံ, အ့ၣ်ဘၣ်ယံၤလီၤအဲၣ်လီၤကွံယဲမ့ၢ်န့ၣ်, အတၢ်အဲၣ်တၢ်ကွံမ့ၢ်အိၣ်လၢဟံၣ်ပူၤ, စံးဒိးလဲၤတၢ်ကမုာ်, အပျိတၢ်မံဒီး, ယီၤနဲၣ်သးဖး, ပီလၢၤဘၣ်, ပှၤဘံဝဲလၢနၤခံနၤဝဲလၢယထံဒီး ပၢ်ကံ, ပၢ်ကံ, အဝဲကွၢ်က့ၤလၢအဝဲဒၣ်န့ၣ်အဲၣ်ဒိးမိၢ်ကံဟဲ, ပှၤမ့ၢ်ဘၣ် တၢ်အဲၣ်တၢ်ကွံန့ၣ် မ့ၢ်အိၣ်န့ၣ်မ့ၢ်ဧါ, ပကွၢ်ဝဲသးခုညါ, ကီၤလၤဝါထီနါဒ့, နမူဘိကံထံၣ်ဧါနၤ, ไปหนึ่ง ไปหนึ่ง ถ่ายวิดีโอก่อน ไปหนึ่ง ไปหนึ่ง คุยกับพี่ตาก่อน မ့ၢ်တၢ်ကၠီတခိၣ်ဝံၤဒ်မညါန့ၣ်, မ့ၢ်တၢ်ကၠီတခိၣ်ဟဲလီၤ တၢ်ဆါကၢ သုတသ့ၣ်ညါဘၣ်, ခီကလဲၤကိးဒ်လဲၣ်, ယုၢ်ကိးဒ်လဲၣ်, တတုၤကိးဒ်လဲၣ်, တမ့ၢ်ဘၣ်, ပမၤဘၣ်ဒီး, တမ့ၢ်ဘၣ် လၢလံာ်စီဆှံပူၤတဲယၤလဲၣ်, ဟံၣ်ဖိဃီဖိမ့ၢ်အိၣ်လၢတၢ်အဲၣ်တၢ်ကွံန့ၣ်, ဟံၣ်ဖိဃီဖိမ့ၢ်အိၣ်လၢတၢ်အဲၣ်တၢ်ကွံန့ၣ်, ပှၤအါဂၤထံၣ်န့ၣ်, ပှၤအါဂၤထံၣ်န့ၣ်, သးခုဒိၣ်မး တဲဝဲဒၣ်, ပှၤကံ အဲၣ်ဒိးမိၢ်ကံထံၣ်ဧါ, အဲၣ်ဒိး, အဲၣ်ဒိး, နမူ, နမူထံၣ်ဧါ, ဝဲနမူဝဲတနၤ, ဖးဟုလၢမိၢ်ကံ, ဖးဟုလၢမိၢ်ကံ, ဖးဟု, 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 နမူ, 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 ဘၣ်လဲၣ် ယဘၣ်မၤယၤလဲၣ်သ့ၣ်ဧါ, နမံကွၢ် နကွၢ်လဲၣ် နလ့န့ၣ်, မိၢ်ကံမံလဲၣ်, အဝဲမံလၢာ်န့ၣ်, အတမံဘိးဒီးမိၢ်ကံနီတဘျီဝဲ, အဲၣ်ဒိးမိၢ်ကံဖးဒိၣ်, ဘၣ်လၢထံခိၣ်ထီဒီး, မိၢ်ယၢၤ, ယအဲၣ်နၤဒိၣ်မး, ယအဲၣ်နၤ, မိၢ်ကံဧၢ, ယအဲၣ်နၤဒိၣ်မး, အဲၣ်နၤဖးဒိၣ်လီၤ. အဲၣ်မ့ၢ်သံန့ၣ်သံဃု, အဲၣ်နၤဖးဒိၣ်ကတၢၢ်, နမူဖးဒိၣ်, နမူ, နမူ. အမ့ၢ်ထံၣ်ယၤဒ်သးခု, တၢ်နမံနတၢ်ဟဲက့ၤမံဒီးမိၢ်ကံနီတဘျီဒီး, နအိၣ်တဂၤ, ယၤယဖးလံာ်စီဆှံကိးမုၢ်နံၤ, နာ်က့ယအဲၣ်မိၢ်ကံဒိၣ်မး, ဖီဟု, ဖီဟုလီၤ, ဖီဟု, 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 နမူ, န သရၣ်ဟဲကၠီနၢ်နတအီၣ်ဒီး ယအီၣ်ဝဲ, တၢ်ဘၣ်ယၤလၢအဲၣ်မုာ်အီၣ်မုာ်ဘၣ်, ပှၤဖုယီၢ် သုသ့ၣ်နီၣ်ဖုယီၢ်, သုတဲသုသ့ၣ်နီၣ်ဖုယီၢ်မ့ၢ်ဧါ, ဖုယီၢ်လၢဒ်ဟဲဟးအိၣ်တကိးဟဲဒိပၠးသု, ယဟဲလၢကျဲယလီၤဃံသၢဂီၤ, ဖုယီၢ်ဟံၣ်ကျဲဒ်မုာ်တပှၢ်, ဖုယီၢ်ဟံၣ်ကျဲမုာ်တပှၢ်လီၤ. တၢ်စူၤဂၤယၤမ့ၢ်ဟဲလၢချံအီၣ်သၣ်, ပှၤ လၢက ဝဲတဲအဲၣ်ဒိးအီၣ်တၢ်ဆၢထံတကိးလီၤ. တၢ်ဆၢထံတကိးဝဲတနံၤယဟဲကၠီ တၢ်ဆၢထံယဟဲကၠီန့ၣ်အဖိခွါအဂီၢ်ဒီး, ဟဲကၠီန့ၣ်အဖိခွါအဂီၢ်ဒီး အဝဲအဲၣ်ဒိးအီၣ်, ဒိးအီၣ်ဘၣ် ဖိခွါမၢလီၤဒီး ယဘၣ်ဟ့ၣ်လီၤအဖိခွါ, ဝဲတအီၣ်ဘၣ်ဒီး, တနံၤညါအံၤ, တနံၤညါအံၤယဘၣ် ဟဲလံ ဟဲလံ, အဝဲက့ယလါဘၣ်လါဘၣ်, မုၢ်ကီးယပာ်နၤဖဲလဲၣ်, ဖဲလဲၣ်, ယကၠီနၤတဘျုးန့ၣ် ယဟဲကၠီလၢအဝဲဒၣ်, ပှၤဟ့ၣ်လီၤယၤယဲလီၤ, ပှၤဟ့ၣ်လီၤယၤဝံၤလီၤဒီး ယဟဲကၠီနၤမး, နတအီၣ်ဘၣ် ယဟဲဒီးကၠီဒီးအီၣ်နၤမး, ယသ့ၣ်ညါလၢနတအီၣ်ဘၣ်တဘျုးဘၣ်. အဖိဆ့ၣ်ယံာ်လါဘၣ်လါဘၣ်. နမူမီကံဒဲး, ပှၤတဂၤနၤန့ၣ်, နသရၣ်တဂၤအံၤ, သရၣ်ဟဲကၠီၤဟ့ၣ်လီၤနၤန့ၣ် ကစၢ်ယွၤတၢ်ဆိၣ်ဂ့ၤလီၤ. တၢ်ဘျုးဖးဒိၣ်လီၤသရၣ်ဧၢ. အိၣ်ဒၣ်ထးတ့ၢ် မီကံ အိၣ်ဒၣ်ထးတ့ၢ် အိၣ်ဒၣ်ထးတ့ၢ်. တၢ်အံၤ, ပဖီၣ်ဒၣ်န့ၣ်မၤတဂ့ၤသိး. မ့မ့ၢ်အိၣ်ဒၣ်ထးတ့ၢ် အိၣ်ဒၣ်ဃဲၤ အိၣ်ဒၣ်တၢ်ကိၢ်စူၤတလိၣ်မၤမနီၤကဲ. ပယၤလီၤ. ကဲအီၣ်မး, အီၣ်မနုၤလဲၣ်, အီၣ်တၢ်. နံၤနံၤန့ၣ်, အီၣ်တဘျုးလၢဖုယီၤမး, လၢတဘျုးလၢဟဲကၠီၤတဘိန့ၣ် ပကဲတဘျုးလၢဟံၣ်မး, ဒ်သိးဘၣ်, ဟံၣ်မ့ၢ်ဘၣ် တဘျုးဂၤတဘျုးတလးလီၤ, တလးဘၣ်, လၢဖုမးဝဲ, တဘျုးတလးလီၤ, တဘျုးထူလီၤ, တဘျုးအထူတၢ်မ့ၢ်အဝဲကဲတဘျုး, တဘျုးလၢဘီၣ်ကိၢ်ယၤမး, တၢ်မၤခိၣ်အမါအဟံၣ်န့ၣ်မး လၢဘၣ်မၢ်န့ၣ်, လၢဘၣ်မၢ်န့ၣ်မး လၢဟံၣ်, အဘီၣ်မး, အဘီၣ်အခါအကွၢ်တအိၣ်ဘၣ်ဧါ, ကွၢ်လီၤဘၣ်တဘျုးတလးန့ၣ်, မ့ၢ်တဘျုးဟံၣ်, အလီၤဘဲညါက့ကဘၣ်ကၠိ, ကၠိအဘီၣ်, အတၢ်န့ၣ်အိၣ်ခွါထံးန့ၣ် ပာ်ဂၤလီၤဝဲသးတထံၣ်န့ၣ်, အတၢ်န့ၣ်အိၣ်လၢမံနီၤ, ဖဲဖုမၤဟံၣ်မး, တၢ်မ့ၢ်နအီၣ်ဟဲ, အီၣ်ဟဲ, ဟဲဝဲ, လံထူလံခွါထံးလီၤမး အဝဲဒၣ်မ့ၢ်တလဲၤအ့ၣ်နၤ, တလဲၤအ့ၣ်ဘၣ်ကဲတဂ့ၤဘၣ်, တဘျုးသံလီၤ, လၢကျီအ့ၣ်န့ၣ်ဘၣ်ကဲ, လၢကျီအ့ၣ်, အီၣ်ဝံၤလၢကျီအ့ၣ်လီၤ, ဝံၤလီၤတကဲလီၤ. မုၢ်ကံမၤတပှဲၤန့ၣ်လၢယကစၢ်ကိၢ်အီၤဘၣ်ဖးလီၤဖဲန့ၣ်, မုၢ်ကံအီၣ်ဆိၣ်အသးလၢတၢ်ဆၢထံကဲး, တၢ်ဆိၣ်ဂ့ၤလီၤ နဟဲကၠီၤန့ၣ် နပၢ်ကံ နပၢ်ကံကအီၣ်ယၤလီၤ, နဟဲကၠီၤဒီးသုကီးန့ၣ် ပှၤကံအီၣ်နၤနသုအီၣ်ယၤ, ဟ့ၣ်လီၤကၠီ, ဟ့ၣ်လီၤကၠီဝဲကနၤ, အဖိအဝဲဒၣ်ဖိလံၤကဲ, ခံဒၢ, အဝဲတၢ်ခံဂၤန့ၣ်မ့ၢ်အဝဲ, ကလၢမံၤလဲၣ်, တၢ်တခံဂၤ, ဖးအဲၣ်ဒိး, ဖီဂ့ၤဒိၣ်ဖီဂ့ၤဆံး, ယဟဲတဘျီန့ၣ်တဲ, သရၣ်, ကိၣ်တပၢ်ယၤ, ကိၣ်တပၢ်ယၤ, တၢ်ဆိၣ်ဂ့ၤမီၤထူခံပူၤ, ပူၤဘျါ ဒီးအမီၤထူတအိၣ်ဘၣ်န့ၣ်ဘၣ်, ဘၣ်ကိၢ်တအိၣ်ဘၣ်န့ၣ်, အိၣ်တက့ၢ်, အိၣ်တက့ၢ်, အနၤ, နမၤစ့ထီၣ်န့ၣ်ဘၣ်ဝဲ, အဝဲမၤစ့ထီၣ်န့ၣ် နကိးညါဒံး, နဖိခွါဝဲမၤန့ၢ်နၤန့ၣ် အဆၢ, ကွၢ်အါ, ကွၢ်ကွၢ်ကွၢ်, အါ, နတၢ်လီၤ, ဖုးသ့က့လီၤ, ဖုးသ့က့လီၤ နနၤန့ၣ်နီၤ, အါ နကသ့န့ၣ်, အလဲ, အလဲ, ယူၤ, ယူၤ, အလဲ, နတဲကလီၤဘၣ်, အလဲ, ယူၤ, ဟါလၢ, မုၢ်နီၤစဲးလၢဒုးလၢန့ၣ် မုၢ်နီၤကွၢ်, အလဲ, ယအဲၣ်နၤနီၤ, အဲၣ်နၤနီၤ ဒ့မုၣ်နီၤ, အလဲ, ဝဲဒ့မုၣ်ဧၢ, ဝဲဒ့မုၣ်ဧၢ အဲၣ်နၤနီၤ, အလံၤဖိကိးဒီးမၤလၢကိးသးဒီကွံတလၢ်, တၢ်ဖျၢၣ်န့ၣ်, ဟဲမ့ၢ်တၢ်ကၠီၤတီၢ်ခိၣ်, ဟဲမ့ၢ်တၢ်, အိၣ်လူၤကွဲထါထံန့ၣ် အ့ၣ်လိာ်သးဆူၣ်န့ၣ်, ကိးသးဒီး အပလၢ်, ဒိၣ်န့ၣ် ဒိကွၢ်နီၤ ဘၣ်တခိၣ်သၣ်ဖံနီၤ, မ့ၢ်တၢ်ကၠီၤတီၢ်ခိၣ်, မ့ၢ်တၢ်ကၠီၤတီၢ်ခိၣ်, ညၣ်ဆၣ်အိၣ်ဘ့ၣ်, ဆၣ်ဘ့ၣ်ဆၢလၢသ့ၣ်ညါဘျီ, ပယီၤတၢ်တဲနၢ်ဟူယၤ, လီၤတဲာ်သရၣ်ဝံၤ, လီၤတဲာ်သရၣ်ဝံၤ, လၢပယီၤန့ၣ်မး လီၤတဲာ်လၢသရၣ်ဝံၤ, အသရၣ်, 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 တဲလၢလၢညၣ်ဆါဘ့ၣ်ဆ့ တခွဲးဖိမးတကၢ်ပ့ၤ ဒီးတဲသရၣ်မုၣ်ကွၢ်ကၢ်ဒဲး ယတဲတၢ်လီၤ, ယတဲတၢ်ဒိဝဲ အိၣ်ဒီးခီပညီလဲၣ်, တၢ်ကတိၤအိၣ်ဒီးခီပညီ, ယလီၤတဲာ်လၢသရၣ်လီၤ ကွၢ်ကၢ်လံ, တၢ်ခါန့ၣ်အကဲယၤလဲၣ်, တၢ်ခါန့ၣ်အကဲယၤလဲၣ်, အကဲယၤလဲၣ်, ပှၤ ယကဲန့ၣ် နကၢ်ပ့ၤန့ၣ်လီၤ, ဝဲတၢ်ခါန့ၣ်မ့ၢ် အခီပညီလဲၣ်, အခီပညီန့ၣ်, တဲတဲလီၤ, တဲဒၣ်ဘၣ်ဝဲ နကၢ်ပ့ၤန့ၣ်လီၤ, ပှၤဒၣ် ဘူၣ်ဘၣ်ဒၣ်, အဝဲလဲၤလၢကျဲဒီး လဲၤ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 လၢဘူၣ်, ထံၣ်လၢပဲလီၤလၢကျီအ့ခိၣ်, လၢကျီအ့ပူၤခိၣ်, ကျီအ့ပူၤခိၣ်, နတဲဝဲဒၣ်န့ၣ် ဘၣ်သးအီၣ်ပဲလီၤဖးဆါ, ပဲလီၤဖးဆါယါ အဝဲကွၢ်ယခီခီဆၢန့ၣ်ကီးအီၣ်ကိး, ပှၤထံၣ်ကျၢၤ ပှၤထံၣ်နီတဂၤဘၣ် ဝဲဘူၣ်အီၣ်, လၢဘူၣ်ဒီး မ့ၢ်သးလၢမ့ၢ်သးထီၣ်လဲၤကလံၣ်န့ၣ်မး, လၢအစၢ် လၢစၢ်ဘူၣ်ပူၤဖဲ, အဝဲကနၣ်ပယီၤသ့ယဲလီၤ, အသ့န့ၣ်ပၢ်တဆံလီၤ, ပၢ်တဆံ, တၢ်လၢညါက့ၤတၢ်ဘှဲနီၤ, က့ၤတၢ်ဘှဲ, ဒီးအဝဲ မ့ၢ်သးန့ၣ်ထီၣ်ဒီး ပျီပျၢ်မဲာ် အဝဲထံၣ်ပှၤပျီပျၢ်လံ ပှၤကတဲအီၤလၢသၢ, ဟ့ၣ်ဝဲလၢက့ၢ်ဒီးစ့ၢ် မပျီန့ၣ် မပျီန့ၣ် နကၢ်ပ့ၤမဲာ် နကၢ်ပ့ၤမဲာ်ဝဲဒၣ်, က့ၢ်ဝဲထံၣ်ဘၣ်, ဟါမ့ၢ်သးဒ်ဆိကမိၣ်ဒ် တၢ်သးဝံၣ်ဘိမုၢ်လဲၤကိးယၤဒီး, ပသ့ၣ်ညါယဲဒီး မ့ၢ်သးလၢပှၤန့ၣ်ထၢပဲလီၤန့ၣ်, ပှၤန့ၣ်ထၢပဲလီၤလၢကျီအ့ခိၣ်, ဆိကမိၣ်လၢမ့ၢ်သးသ့ၣ်ညါယဲန့ၣ်, အဝဲ မ့ၢ်သးန့ၣ် ကဟ့ၣ်လီၤက့န့ၣ်ဝံၤ ဟဲထီၣ်လီၤ, ဟဲထီၣ်ခွဲးဒီး ပျီပျၢ်မဲာ်, ဟ့ၣ်မပျီန့ၣ် နကၢ်ထီၣ်ပျီမဲာ်ဝဲဒၣ် လွံၢ်ဘးလံလီၤ, လွံၢ်ဘးလံ, အက့ၤဘၣ်တဆံလီၤ, တဆံလီၤ, တဘျီလၢခံဘးလၢတၢ်ဟ့ၣ်ဝဲဒၣ်န့ၣ် ဆူသၢ, ဆိကမိၣ်လၢမ့ၢ်သးန့ၣ်ကတဲအီၤဒီး ကထံၣ်ဘၣ်, အဝဲကထံၣ်နၤလၢအလီၢ်ဒီး, မ့ၢ်သးန့ၣ်ကဟ့ၣ်လီၤ, မ့တမ့ၢ်အက့ဝံၤဒီးဟဲထီၣ်ဒီး, ခွဲးဒီးက့ဝဲတကပၤ ပျီပျၢ်မဲာ် တဲဝဲဒၣ်, ဟ့ၣ်မပျီန့ၣ် နကၢ်ထီၣ်ပျီမဲာ် နကၢ်ထီၣ်ပျီမဲာ်ဝဲဒၣ်, လၢာ်လံဃုဘး, လၢာ်ဃုဘးလီၤ, တၢ်လွံၢ်ဘးလီၤ, တၢ်လွံၢ်ဘးလီၤ. အကထံၣ်နၤလီၢ်ဒီး, မ့ၢ်သးခွဲးဒၣ်စံလၢဝဲတကပၤ, ပျီပျၢ်မဲာ်, ဟ့ၣ်မပျီန့ၣ် ဝဲကထံၣ်ထံၣ်ဒီး, တၢ်ဆၣ် တဆဲးကွၢ်, လံကၢ်ဝဲကၢ်နီၤ နကၢ်ထီၣ်ယုာ်, နကၢ်ထီၣ်ယုာ်ဒီး, အဝဲခံဘးလီၤ တၢ်ခံဘးလီၤ, တၢ်ခံဘးလီၤ, ခံဘးလီၤ, ခံညါန့ၣ် အိၣ်လၢခံကတၢၢ်လီၤ, မ့ၢ်သးထီၣ်ဒီး ခွဲးဒီးစံဝဲဘၣ်, ပျီပျၢ်မဲာ်, ဟ့ၣ် နပျီလၢပျီလီၤပှၤလဲၣ် နကၢ်မ့ၢ်ကၢ်လၢယူၤလံ, အက့လၢာ်, အက့လၢာ်, ပျီလၢပျီလီၤပှၤလဲၣ်, က့လၢာ်ဝဲက့ခံဘး, အက့လၢာ်, မ့ၢ်တဲတဲဘၣ်န့ၣ်, အဝဲက့လီၤလၢဝဲ, အခီပညီန့ၣ် မဲာ်ဆှးသ့ၣ်, အခီပညီန့ၣ် ကအီၣ်ပဲလီၤလၢ, ကအီၣ်ပဲလီၤလၢ ကျီအ့ခိၣ်န့ၣ် မ့ၢ်တဲတဲဂီၤ, မ့ၢ်တဲဒီးတဲဂီၤ, က့လၢာ်လံ, က့လၢာ်လံဝဲ, နပျီန့ၣ် နကၢ်ပ့ၤ, နကၢ်ပ့ၤဝဲ, ပျီပျၢ်မဲာ် နကၢ်ပ့ၤမဲာ်, အနီၣ်ဝဲထီဘိလီၤ, ထီဘိလီၤ တၢ်ကိးန့ၣ် သ့ၣ်ညါလီၤယၤ, အိၣ်ဒံးတခါဒံး, တဲနၤ, ပှၤလၢလုၢ်ထံဒီး, လၢသဝီလၢလၢဖဲန့ၣ် စးဘၣ်ယဲလီၤနၤန့ၣ်, လုၢ်ထံလုၢ်လၢဘ့ၣ်ဆ့ဒၢဒီး အတကိးလဲၤလၢကျဲပူၤဂီၤ, ဝဲကီး, လဲၤပူၤယၤ, လဲၤလီၤလဲၤဝဲ, ဟိးဘျီကဖျါယၤလဲၤဒီးဘ့ၣ်ဆ့ဒၢပျး လၢဘ့ၣ်ဆ့ဒၢ, လၢဘ့ၣ်ဆ့ဒၢ, တနီၣ်လီၤ, တနီၣ်လီၤဘၣ်, အအဲၣ်ဒိးလဲၤပှဲၤစ့ဒိၣ်, လဲၤပှဲၤစ့ဒိၣ်မး, လဲၤ, မုၢ်ဟါလီၤလံဒီး ကယီကယီလံနၣ်ရံၣ်မတၤန့ၣ်လီၤ, လဲၤဖဲဘူၣ်အမဲာ်ညါန့ၣ်ဒီး, ပှၤန့ၣ်သရၣ်ဝဲဟီ, ပှၤန့ၣ်သရၣ်, ပှၤစၢ်တခွဲးဒ်မုၢ်နၤဒီး အန့ၣ်ပှၤကွၢ်အီၤသ့ၣ်ညါ တကွၢ်လီၤလိာ်ဝဲ, ဝဲလဲၤဘ့ၣ်ဆ့ဒၢ, ဝဲလဲၤဘ့ၣ်ဆ့ဒၢဒီး အဝဲအိၣ်ဘ့ၣ်ဆ့ဒၢသ့ၣ်ညါလီၤဘၣ်, လဲၤဘူၣ်ဝဲ, လဲၤဘူၣ်ဝဲ, ဝဲလဲၤဝဲစးသ့မဲာ်ညါဒီး ပှၤန့ၣ်သရၣ်ဝဲဟီ, အလၢလၢသးဝဲလၢစၢ်တခိၣ်ဒိၣ်မုၢ်လၢပှၤန့ၣ်တဘၣ်ဘၣ်အံၤလၢသးဝဲ, အန့ၣ်ပှၤန့ၣ်အီၤလီၤသ့ၣ်ညါဘၣ်, ပှၤန့ၣ်ဘၣ်အီၤလီၤ, ပှၤန့ၣ်ဘၣ်အီၤလီၤ, သ့ၣ်ညါဘၣ် လဲၤကဒ်လဲၤ, လဲၤလၢစးသ့မဲာ်ညါဒီး ပှၤကွၢ်အီၤဒီးပှၤနံၤဒီးနၤ, မုၢ်လၢစၢ်တခိၣ်အံၤတဲဝဲဒၣ်, လၢပျီပျၢ်န့ၣ်ဒီး, တၢ်န့ၣ်လၢပျီပျၢ်မုၢ်လီၤ, လၢခံတဝီ, ပှဲၤဒီးသၢဝီတဝီန့ၣ်နၤရၣ်, ဟဲက့ၤဒီး, ပှၤန့ၣ်ဟးဝဲကွၢ်လၢအအိၣ်ဝဲဒၣ် အဝဲကွၢ်လီၤ, အ့ဒီးယၤကၠိဘ့ၣ်ဆ့, ဒၢးလီၤယၤ, လၢခါပှၤန့ၣ်ယၤဒၣ်ဒီးလၢအသးဝီ တမ့ၢ်ပှၤန့ၣ်, တမ့ၢ်ပှဲၤဘၣ်နီၤ, ပှၤန့ၣ်အီၤဘၣ်, ပှၤကညီယါန့ၣ်အိၣ်လီၤနီၤ. အိၣ်တနီၤလၢၤဘၣ် အစ့ဒိၣ်ဘၣ်လၢဘၣ်သးလဲၤ, ပှၤတနီၤနီၤန့ၣ် ဘၣ်သးလဲၤဒၣ်စ့ဒိၣ်န့ၣ်, သးပ့ၤနီၣ်လီၤသး, သးပ့ၤနီၣ်ဆၢတိၢ်, ဆၢတိၢ်လံ ဆၢတိၢ်လၢဘီကီး, လၢကဲကၢ်န့ၣ်မး ကဲကၢ် ကဲကၢ်, ကဲကၢ် အကတဲဘၣ်လီၤ, ကဲဘၣ်ယၤ, ကတဲဘၣ်လၢယၤန့ၣ်တဲ, မ့ၢ်ဝဲတဂၤလဲၤအိၣ်မုာ် လဲၤအိၣ်တကိးမုာ်နၤ, လၢနကစၢ်တဲဒီးဝံၤလီၤ, နၤတဲပျးယၤ, ကန့ၣ်လၢနၤလီၤဒုး မ့ၢ်ပလ့ၣ် မ့ၢ်ပလ့ၣ် ပလ့ၣ်ရ့ၣ် ပလ့ၣ်, တဘၣ်ဘၣ်, ယၤ, အဝဲ, သရၣ်ဂၤလဲၤထံၣ် အကလဲၤထံၣ်တဲဝဲဒၣ်န့ၣ် လၢပှိၢ်ကျါမး, လၢပှိၢ်ကျါန့ၣ်, န့ၣ်, အကလဲၤထံၣ်တဲဝဲဒၣ်လၢပှိၢ်ကျါန့ၣ် အဝဲ, အတဲပှိၢ်တဘၣ်ဧါ, တၢ်မ့ၢ်သရၣ်လၢအဝဲဒၣ်ကလဲၤလၢ, တၢ်လီၢ်တၢ်န့ၣ် အဝဲကဲသရၣ်ပှိၢ်န့ၣ်, ပှိၢ်န့ၣ်ကတဲပှၤကညီဘၣ်န့ၣ်, အဝဲလဲၤ, ကထံၣ်တဲလၢပှိၢ်ကျါ, သရၣ်လၢအိၣ်လၢပှိၢ်ကျါဂၤန့ၣ်တဲနီၤ, တၢ်လၢပှိၢ်န့ၣ်, နတဲ, တၢ်လၢပှိၢ်န့ၣ် နတဲ, နတဲထီၣ်တကဲးန့ၣ်မး, ပှိၢ်ကျါလီၤ, တဲထီၣ် ဘၣ်တဲထီၣ်တကဲး, အဒိနတဲအီၣ်မ့ၤ, အီၣ်မ့ၤ, န့ၣ်မး, တဲ, အီၣ်မ့ၤ, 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 န့ၣ်မးလံ, အဝဲတဲ, ပှိၢ်န့ၣ် နဘၣ်တဲထီၣ်တကဲး, တဲထီၣ်, ဘျီန့ၣ် သရၣ်, တဲထီၣ်တဲထီၣ်, အဝဲလဲၤထီၣ်လၢတၢ်ဂီၤခိၣ်ဘျီဒီး, ကဲ, ကဲ, ပကသးဝံၣ်ဒၣ်လီၤ, အဝဲတဲ, ပကသးဝံၣ်ဒၣ်, တၢ်သးဝံၣ်န့ၣ်, ပကသးဝံၣ်လၢ, တၢ်သးဝံၣ်လၢတဲဝဲဒၣ်, ပှိၢ်ကျါယၤ, တၢ်ပှၤတဲအီၤလၢပှိၢ်ကျါန့ၣ် ဘၣ်တဲထီၣ်ယၤ, မ်ပလဲၤ မ်ပလဲၤစံးဘျီတၢ်ပှၤလီၤတဲန့ၣ်, မ့ၢ်ပလ့ၣ် မ့ၢ်ပလ့ၣ် စံလ့ရ့ၣ် ပလံတံၢ် တဲဝဲဒၣ်, မ့ၢ်ပလ့ၣ် မ့ၢ်ပလ့ၣ် စံလ့တံၢ်ဧါ, မ့ၢ်ပလ့ၣ် မ့ၢ်ပလ့ၣ် စံလ့တံၢ်ဧါ, မ်ပလဲၤ မ်ပလဲၤ, မ်ပလဲၤ မ်ပလဲၤ စံးဘျီတၢ်ပှၤလီၤတဲန့ၣ်, ပတဲဒၣ်, စံးဘျီတၢ်ပှၤလီၤတဲ, လၢပှိၢ်ကျါန့ၣ်, ပှိၢ်ပလ့ၣ် ပလ့ၣ်တံၢ်ဧါ. တမုာ်မး မုာ်ထဲမ့ၢ်ဒၣ်ကၠီၤဖိလီၤ, ပလ့ၣ်တံၢ် ပလ့ၣ်တံၢ် ပလ့ၣ်တံၢ်ဧါ, တၢ်လၢပလ့ၣ် ပလ့ၣ် မ့ၢ်ပလ့ၣ် မ့ၢ်ပလ့ၣ်, ပလ့ၣ်တံၢ်, မ့ၢ်ပလ့ၣ် မ့ၢ်ပလ့ၣ် စံလ့ရ့ၣ် ပလ့ၣ်တံၢ်. တဲလၢပဲလီၢ်ခိၣ်န့ၣ်, ပဲလီၢ်ခိၣ်န့ၣ် နကၢ်သ့န့ၣ် နပြောန့ၣ်, အဲၣ်ဆူၣ်နပြောန့ၣ် နကၢ်သ့န့ၣ်, တၢ်ဝံၤတၢ်ဆါသရၣ်, ကဲ, တၢ်ဘျုးလီၤနီၤ, ဘၣ်ဘၣ်, ဘၣ်ဘၣ်, တၢ်ဘျုးဖးဒိၣ်ကံနီၤ, I love you. အယၤအံၤမ့ၢ်ယၤ တၢ်တကိး, တၢ်ဘျုး တၢ်ဘျုး တၢ်ဘျုး, ဖးဒိၣ်နီၤ, ကဆိၣ်ဂ့ၤနီၤ.